ပကွၢ်က့ၤလၢပဝဲဒၣ်ကညီဖိန့ၣ် ပကီၢ်ဒုးအိၣ် နာ်က့ပတၢ်သဘျ့တအိၣ်ဘၣ်, ပပှၤကလုာ်အိၣ် နာ်က့ပတၢ်ခွဲးတၢ်ယာ်တအိၣ်ဘၣ်, ပတၢ်စံၣ်ညီၣ်ပၢလီၤသးတအိၣ်ဘၣ်. လၢဒ်န့ၣ်အဖီခိၣ်န့ၣ် ခဲအံၤန့ၣ် ပကီၢ် ပကအိၣ်ဂ့ၤဒီးပကီၢ်ဃိးဃံဒံဂီၢ်ဒီးကဖျိကဖျါဒၣ်ဝဲန့ၣ် ကီၢ်သူလ့ၤ ပကီၢ် ကညီကီၢ် ကညီကီၢ်ကီၢ်သူလ့ၤ ပကအိၣ်လၢပပူၤကိးဂၤဒဲး ကအိၣ်လၢပတၢ်ဆိကမိၣ်အပူၤ ဒီးပကဂုာ်ကျဲးစၢးမၤန့ၢ် ကညီကီၢ်ကီၢ်သူလ့ၤ ဒ်အန့ၣ်ဒ်အသ့အီၤဒီး ယအဲၣ်ဒိးလၢ ကညီဖိကိးဂၤဒဲး ကထၢနုာ်ဃာ်လၢခိၣ်နူာ်ကိးညါပူၤဒီး ကအိၣ်ဒီးတၢ်ဆိကမိၣ်ဃံဃံ ကျၢၤကျၢၤမးမး ကန့ၣ်အီၤဒီးမ့ၢ်တၢ်လၢယအဲၣ်ဒိး တလီၤကီနီၢ်ကီၢ်တခါလီၤ. လီၤဆီဒၣ်တၢ် ပဝဲဒၣ်မုၢ်တြီၢ်ကီၢ်ရ့ၣ်သုးက့ယဲၢ် ပကီၢ်ဆၣ်ဝဲဒၣ်သၢဘ့ၣ် လၢအမ့ၢ်ဒၣ်လူၢ်သီကီၢ်ဆၣ်, ဘုသိၣ်ကီၢ်ဆၣ်, ဒွဲၣ်လိကီၢ်ဆၣ်, ဒီးလၢပကီၢ်ဆၣ်သၢဘ့ၣ်အဟီၣ်ကဝီၤပူၤဒီး ပကွၢ်က့ၤလၢကီၢ်ခါခဲအံၤ ဒုၣ်ဒါ တၢ်ဟူးတၢ်ဂဲၤမ့ၢ်ဂ့ၤ, ပပှၤတၢ်ဟူးတၢ်ဂဲၤတၢ်အိၣ်သးမ့ၢ်ဂ့ၤ ဟီဒုဒီး လီၤဆီဒၣ်တၢ်လၢ ဘုသိၣ်ကီၢ်ဆၣ်ဒုးဒုၣ်ဒါအိၣ်တ့ၢ်က့ၤဒၣ်ထဲတတီၤ လၢအမ့ၢ်ဒၣ်ဖၣ်ပူၣ် ဗျူဟာ လၢသုးရ့ၣ်ခံရ့ၣ် လၢအမ့ၢ်ဒၣ် ခမရ 340, ခမရ 341, မ့မ့ၢ်လၢလူၢ်သီကီၢ်ဆၣ်န့ၣ် ဒုၣ်ဒါအိၣ်တ့ၢ်ဒံးဝဲဒၣ် အတီၤ 10 ဃၣ်ဃၣ်, ဒီးဒွဲၣ်လိကီၢ်ဆၣ် အတီၤ ယဲၢ်တီၤဃုတီၤဃၣ်ဃၣ်လီၤ. မ့ၢ်ကွၢ်က့ၤလၢတကီၢ်ခါခဲအံၤ စးထီၣ်ဖဲ 2021 ဝံၤအလီၢ်ခံန့ၣ် ဒုၣ်ဒါသုးကလၢၤ အိၣ်ဝဲဒၣ် 69 ဖျၢၣ်, လၢ ပထီၣ်ဒုးန့ၢ်က့ၤအီၤန့ၣ် အိၣ်ဝဲဒၣ် 11 ဖျၢၣ်, အကစၢ်လၢတၢ်အိၣ်သးအါမံၤအါပှၤအဖီခိၣ်ဒီး အဝဲဘၣ်သုးကွံာ်အသးန့ၣ် 35 ဖျၢၣ်, အဃိန့ၣ် ဒုၣ်ဒါသုးကလၢၤလၢပဟီၣ်ကဝီၤပူၤန့ၣ် ဟးထီၣ်ကွံာ်ဝဲဒၣ်ခဲလၢာ်ခဲဆ့န့ၣ် 28 ဖျၢၣ်, ပထီၣ်ဒုးန့ၢ် 11 ဖျၢၣ်, အဃိန့ၣ် ဒုၣ်ဒါသုးကလၢၤအိၣ်တ့ၢ်ဒၣ်ဖျၢၣ် 30 လီၤမး. သုးကလၢၤလၢအိၣ်တ့ၢ်ဝဲဒၣ်အဖျၢၣ် 30 ဃၣ်ဃၣ်ဝဲန့ၣ် လီၤဆီဒၣ်တၢ်ဖၣ်ပူၣ် ဗျူဟာ န့ၣ်ခါ အကျိဖးဒိၣ်အချံဝါထူထူသ့ၣ်မတၤသ့ၣ်န့ၣ် အချံမ့ၢ်အိၣ်အ့တ့ၢ်ဝါသ့ၣ်မတၤသ့ၣ်န့ၣ် အဝဲတဘျီခီၣ်ခးဃီၤဝဲဆူထံဖိကီၢ်ဖိကမျၢၢ်အကျါအိၣ်, ဒီးဒ်န့ၣ်အသိးလၢဖၣ် ကမၤမီ ကမၤမီ ဗျူဟာ တၢ်လီၢ်သ့ၣ်တဖၣ်နာ်က့န့ၣ်ဒီး အဝဲဝါထူထူအိၣ်, အ့တ့ၢ်ဝါအိၣ်, ထူဝ့ဟးအိၣ်, တၢ်သ့ၣ်တဖၣ်န့ၣ် ခးလီၤဆူပထံဖိကီၢ်ဖိကမျၢၢ်အကျါ လၢမ့ၢ်ဒၣ်ပမုၢ်တြီၢ်ကီၢ်ရ့ၣ်ကမျၢၢ်အကျါမ့ၢ်ဂ့ၤ, ဒီးတုၤလၢသုးက့တၢဒူသထူၣ်ကီၢ်ရ့ၣ်အထံဖိကီၢ်ဖိကမျၢၢ်အကျါန့ၣ်အိၣ်ဝဲ, ဒီးဒ်န့ၣ်အသိးလၢပီၣ်ဃ့ခိၣ်တကပၤစ့ၢ်ကီး အဝဲ ကျိဖးဒိၣ်အိၣ်, အဝါထူထူသ့ၣ်, အ့တ့ၢ်ဝါထူဝ့ဟးတၢ်အိၣ်, အဃိန့ၣ်ဒီး လၢတၢ်အိၣ်သးကပၤပၤအဖီခိၣ်န့ၣ်ဒီး အဝဲခးဝဲဆူပကမျၢၢ်တၢ်ဖံးအီၣ်မၤလီၢ်န့ၣ်အိၣ်ဝဲမး. 2025 န့ၣ် အကဘၣ်ဟါမၢ်ဝံၤလီၤ. ကဘၣ် တၢ်အိၣ်သးမ့ၢ်အိၣ်ဒ်အံၤဒီး အဖီခိၣ်ဒီးပတၢ်ဟူးတၢ်ဂဲၤအဖီခိၣ်ဒီး ပပာ်ဖှိၣ်မၤသကိးဒီး သုးပာ်ဖှိၣ်သ့ၣ်တဖၣ်ဒီး ယနာ်လၢ 2025 ဒုး ဟါမၢ်သ့လီၤ. ပဆိကမိၣ်လၢပဝဲဒၣ်မုၢ်တြီၢ်ကီၢ်ရ့ၣ်သုးက့ယဲၢ် ပ KNLA အသုးသ့ၣ်တဖၣ်မ့ၢ်ဂ့ၤ, ဒီးပသုးကရူၢ် ပသုးပာ်ဖှိၣ်သ့ၣ်တဖၣ်မ့ၢ်ဂ့ၤ, ပပာ်ဖှိၣ်ဒီးပဟူးဂဲၤတပယူာ်ဃီလၢတၢ်ထီၣ်ဒုးတၢ်မ့ၢ်ဂ့ၤ, တၢ်ဒီသဒၢလီၤသးအဂီၢ်မ့ၢ်ဂ့ၤ, တၢ်ဘံၣ်တၢ်ဘၢအဂီၢ်မ့ၢ်ဂ့ၤ, ပထီဘိန့ၣ် ပအိၣ်ဒၣ်တပယူာ် ပဟူးဂဲၤဒၣ်တပယူာ်ဃီလီၤ. လၢပတၢ်ဟူးဘၣ်မနုၤပဘၣ်ဟူးဂဲၤတပယူာ်ဃီလဲၣ်န့ၣ်, ပတၢ်မုၢ်လၢ်ပတၢ်တိာ်မ့ၢ်ဒၣ်ဒ်သိး ပထံဖိကီၢ်ဖိ ကအိၣ်မုာ်ကူၣ်ဘၣ်အမဲာ်ညါ ပဟီၣ်ကဝီၤ ဒီး ပတမ့ၢ်ပဟးဝံၤန့ၣ် ပဟီၣ်ကဝီၤဘၣ်, ပကစၢ်ဒီးပဟီၣ်ကဝီၤဒီး ပဘၣ်ဟံးက့ၤလီၤ. အဃိန့ၣ်ဒီး ပတၢ်ပညိၣ်ခိၣ်သ့ၣ်မ့ၢ်ဒၣ် ပထံဖိကီၢ်ဖိကအိၣ်မုာ်ကူၣ်ဘၣ်က့ၤ, ဒီးပဝဲဒၣ်ပှၤကညီကလုာ် ကအိၣ်မုာ်ဘၣ်က့ၤ, ဒီးပဟီၣ်ကဝီၤဒီးပကစၢ်ဒီးပကအိၣ်ဒီးတၢ်စံၣ်ညီၣ်ပၢလီၤသးမ့ၢ်ဂ့ၤ, တၢ်သဘျ့ လၢပှဲၤဒီးတၢ်မုာ်တၢ်ခုၣ် ဘၣ်မနုၤပတူၢ်ဘၣ်တၢ် လၢသုးမီၤစိရိၤအတၢ်ပၢဆူၣ်ပၢစိး ပၢဆူၣ်ပၢစိးန့ၣ် အနံၣ်အါလၢအါလၢအနံၣ် 70 ဘျဲၣ် ဘူးထီၣ်လၢ 80 ဃၣ်ဃၣ်ဝဲန့ၣ်န့ၣ် ပတသဘျ့ဘၣ် ဒီးပဘၣ်အိၣ်ထီဘိဘၣ်လၢတၢ်ပျံၤတၢ်ဖုး လၢတၢ်သံတၢ်ပှၢ်တၢ်သူၣ်တပီၤအဃိန့ၣ်ဒီး ဒ်သိးပသုတအိၣ်လၢၤတဂ့ၤအဂီၢ်န့ၣ် ခဲအံၤဒီးပထိၣ်ဟူးထိၣ်ဃီလိာ်သးဒီး သုးပာ်ဖှိၣ်သ့ၣ်တဖၣ် ဒီးပကဟံးန့ၢ်က့ၤ ပလီၢ်ကဝီၤ ပဟီၣ်ကဝီၤ ဒီးပကပၢက့ၤအီၤဒီးပကအိၣ်မုာ်ခုၣ်ဘၣ်က့ၤ ပှဲၤဒီးတၢ်သဘျ့ ပှဲၤဒီးတၢ်စံၣ်ညီၣ်ပၢလီၤသးအဂီၢ် ပတၢ်ပညိၣ်ခိၣ်သ့ၣ်မ့ၢ်ဒၣ်ဝဲန့ၣ်လီၤမး. ပကွၢ်ကဒါဆၢကတီၢ်ခဲခါခဲအံၤဒုဒီး ပခီဖျိလၢတၢ်ဒုးတၢ်ယၤ ပဟံးန့ၢ်က့ၤဝ့ၢ်ဖၣ်ပူၣ်မ့ၢ်ဂ့ၤ, ပဟံးန့ၢ်က့ၤဖၣ်ပူၣ်ကမၤမီကျဲမ့ၢ်ဂ့ၤန့ၣ်ဟီဒုဒီး လၢပမၤတၢ်ဒုးတၢ်ယၤ အိၣ်ဝဲဒၣ်န့ၣ်အဖီခိၣ်ဒီး ပကမျၢၢ်ထံဖိကီၢ်ဖိဒု ဘၣ်စံးဘၣ်ဃ့ၢ်ဒု အိၣ်ဖးအါလီၤ. နာ်က့ဒီး ကဃ့ၢ်လၢအယံၤအယိာ်ဒုဒီး တဃ့ၢ်က့ဘၣ်. ဘၣ်မနုၤလၢ ထီဘိပတဲလၢတၢ်အိၣ်သးဒု ဆူမဲာ်ညါကဘၣ်ဂ့ၤထီၣ်လီၤအဃိန့ၣ်ဒီး အဝဲအိၣ်ဒၣ်လၢ ဖဲအိၣ်ပုၢ်ကျါဝဲၤကျါလီၤ. အိၣ်လၢပှၤဟီၣ်ခိၣ်ဒီး ကၠိတၢ်ကီတၢ်ခဲဒုအိၣ်ဖဲကြၢး, ဘၣ်မနုၤတနံၤညါအံၤဟီဒုဒီး အဝဲ တၢ်ဒုးတၢ်ယၤအိၣ်က့ၤ ဒီးတၢ်စူၤဒီးမူခိၣ်ကလံၤသီၣ်ဂီၤ nature တၢ်ကီတၢ်ခဲအဃိန့ၣ်ဒီး တၢ်အီၣ်တၢ်အီဒုတၢ်ကီတၢ်ခဲအိၣ်လၢပကမျၢၢ်အဂီၢ်, နာ်က့ ယနာ်လၢ ပမူဖိတကိးဖိ လၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ ကီၢ်ဆၢမ့ၢ်ဂ့ၤ ကညီဖိဆီၣ်ထွဲက့ၤပှၤဒီဒီကၢလီၤ. မ့ၢ်ဘၣ်ကွၢ်န့ၣ် အဃိန့ၣ် ဆိကမိၣ်လၢပတၢ်ဆီၣ်ထွဲလိာ်သးဒ်အံၤမ့ၢ်အိၣ်ဒီး ဆူမဲာ်ညါပကမျၢၢ်အဂီၢ်နာ်က့ဒီး လၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ တၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ တၢ်အိၣ်တၢ်ဆိးတၢ်အီၣ်တၢ်အီမ့ၢ်ဂ့ၤဒု မ့ၢ်နာ်ဒၣ်လဲာ်နာ်က့ တမ့ၢ်တၢ်လၢအကီခဲဒိၣ်တလၢလၢ ပကဘၣ်လဲၤတၢ်ဆူညါအဂီၢ်ဘၣ်. မ့ၢ်အဲၣ်ဒိးထီၣ်တခူထီၣ်က့ၤ ပထံဖိကီၢ်ဖိကမျၢၢ်မ့ၢ်ဒ်လီၤ. ပထံၣ်ဘၣ်လၢဆၢကတီၢ်ခ့ခါ မုၢ်မဆါတနံၤညါအံၤ လီၤဆီဒၣ်တၢ်ပဝဲဒၣ်ပှၤကညီကလုာ် လၢပတၢ်တူၢ်ဘၣ်ခီၣ်ဘၣ်လၢ သုးမီၤစိရိၤ အတၢ်ဆီၣ်တံၢ်မၤနၢၤမ့ၢ်ဂ့ၤ ကလုာ်ဒိၣ်စိအတၢ် ပၢဆူၣ်ပၢပှၤအဖီခိၣ်မ့ၢ်ဂ့ၤန့ၣ် တၢ်ခွဲးတၢ်ယာ်တၢ်အိၣ်သးတၢ်ဆၢကတီၢ်ဒီးအဂ့ၤအကြၢးဝဲလၢကတီၢ်ခဲအံၤလီၤ. ဒီးယအဲၣ်ဒိးလၢပထံဖိကီၢ်ဖိကမျၢၢ်ကိးဂၤဒဲး အိၣ်လၢလီၢ်ဘူးမ့ၢ်ဂ့ၤ အိၣ်လၢလီၢ်ယံၤမ့ၢ်ဂ့ၤ အိၣ်လၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ ကီၢ်ဆၢမ့ၢ်ဂ့ၤ လၢထံထၣ်စွ့မ့ၢ်ဂ့ၤ လၢကၠီၣ်တဲၣ်ကီၢ်မ့ၢ်ဂ့ၤ လၢကီၢ်တဘျုးဘ့ၣ်လၢထံဂၤကီၢ်ဂၤမ့ၢ်ဂ့ၤဂ့ၤန့ၣ် ပကထိၣ်ဃူထိၣ်ဖိးလိာ်ပသး ဒီးပကဆီၣ်ထွဲလိာ်ပသး ပဆိကမိၣ်လၢကညီဖိအတၢ်န့ၢ်သါမ့ၢ်ဂ့ၤ ကညီဖိအဘူၣ်အတီၢ်ဒု အကျဲဟိထီၣ် ဒီးအကျဲဂ့ၤထီၣ်လၢကညီဖိအဂီၢ်လီၤ. ဒီးပကွၢ်က့ၤ တၢ်ဂံၢ်တၢ်ဘါအဒိၣ်ကတၢၢ်တမံၤလၢ လီၤဆီဒၣ်ပဝဲဒၣ်သုးက့ယဲၢ်မုၢ်ထီကီၢ်ရ့ၣ်န့ၣ် ပသ့ၣ်ညါလၢပထံဖိကီၢ်ဖိကမျၢၢ်န့ၣ် အဲၣ်ဘၣ်ပှၤဒီဒူၣ်လီၤ. အဝဲ တၢ်သးအိၣ်တၢ်ဆီၣ်ထွဲက့ၤပသုးမုၢ်သံၣ်ဘိမ့ၢ်ဂ့ၤ တၢ်ဆီၣ်ထွဲက့ၤပထံဖိကီၢ်ဖိကမျၢၢ်မ့ၢ်ဂ့ၤ လၢနီၢ်သးမ့ၢ်ဂ့ၤ လၢနီၢ်ခိမ့ၢ်ဂ့ၤ လၢနီၢ်တဂၤမ့ၢ်ဂ့ၤ လၢပှၤတဖုမ့ၢ်ဂ့ၤ ပှၤတဒူၣ်ဖိမ့ၢ်ဂ့ၤ အိၣ်ဝဲဒီဒူၣ်လီၤ. ပှၤသ့ၣ်တဖၣ်န့ၣ်ဒီး ပယီၤကိးဒီးတဘၣ်ခဲလၢာ်ဘၣ်. နာ်က့ဒီးဒ်တၢ်ဆီၣ်ထွဲမၤစၢၤတ့ၢ်ပှၤအိၣ်အသိးဒီး တၢ်မၤနီၣ်မၤဃါအိၣ်အသိးန့ၣ် ပမ့ၢ်ကွၢ်က့ၤဒ်ပထံၣ်ဒီဒူၣ်လီၤ. ကဲထီၣ်လၢယဂီၢ်တဂၤန့ၣ် ကဲထီၣ်တၢ်ဂံၢ်တၢ်ဘါ ကဲထီၣ်ဝဲဒၣ် သးထီၣ်လၢ ဘၣ်ဟံးမူဒါဒီး ဘၣ်ကဲကဲနၤဂီၢ် ဖးလီၤ တဲဂ့ၤတဂ့ၤတလၢာ်လၢၤဘၣ်. ဒီးဒ်န့ၣ်အသိး ပှၤတနီၤနီၤ ဟ့ၣ်တၢ် ဒီးပလၢၢ်ဘၣ်လၢအတဲယၤတလီၢ်လၢ တၢ်ဆီၣ်ထွဲတန့ၢ်ဘၣ် တၢ်ဆီၣ်ထွဲန့ၢ်ဒၣ်ဒူၣ်ဖိထံဖိလီၤ. အဃိန့ၣ် ကဲထီၣ် ကဲဝဲအသးဆံးအီၤ မ့တမ့ၢ်အမဲာ်ဆှး ယဲယအဲၣ်ဒိးတဲတလိၣ် တၢ်လၢတၢ်ဆီၣ်ထွဲမၤစၢၤ ဒိၣ်မ့ၢ်ဂ့ၤဆံးမ့ၢ်ဂ့ၤန့ၣ် အိၣ်ဒီးအလုၢ်အပှ့ၤကကၠီဒီလီၤ. ဘၣ်မနုၤ ယသူညါတၢ်ကတိၤလၢ တၢ်မ့ၢ်ဟးဂီၤပံတံန့ၣ် အဝဲဟးဂီၤလီၤ. တၢ်မ့ၢ်ဂ့ၤထီၣ်ပံတံဖိန့ၣ် အဝဲအဂ့ၤထီၣ်လီၤ. ပမ့ၢ်မၤစၢၤဘၣ်တၢ်လၢတၢ်သးအိၣ်နီၢ်နီၢ်န့ၣ် တလိၣ်ညါလၢတၢ်ထူးတၢ်တီၤဘၣ်. တၢ်တဲဖိတဖျၢၣ်န့ၣ် တၢ်တဲဖိတဖျၢၣ်မ့ၢ်ဂ့ၤ တၢ်ပာ်ဖျါသးတခါမ့ၢ်ဂ့ၤန့ၣ် တကတီၢ်မ့ၢ်ဂ့ၤန့ၣ် အဝဲကဲထီၣ်တၢ်ဂံၢ်တၢ်ဘါဒီဒူၣ်လၢပှၤဂၤအဂီၢ်လီၤ. ဘၣ်မနုၤနမ့ၢ်ကွၢ်လၢမုၣ်ကမဲအတိၢ်တဘ့ၣ်န့ၣ် ကဲထီၣ် တၢ်လီၤပတြၢၤကဲထီၣ်ဝဲဒၣ်တၢ်သူၣ်တ့ၢ်လၤကပီၤဖးဒိၣ်တခါလီၤ. အဃိန့ၣ်ဒီး ယအဲၣ်ဒိးတဲလၢထံဖိကီၢ်ဖိကမျၢၢ် လၢ တလိၣ်လၢပကျိၣ်အါစ့အါဒီးပဆီၣ်ထွဲအန့ၣ်အဃိမးဒီး ပဘၣ်ဆီၣ်ထွဲဒ်တမ့ၢ်ဘၣ်. ယအဲၣ်ဒိးလၢ တၢ်သးတဖျၢၣ်ဃီ တၢ်ပညိၣ်တခါဃီ တၢ်သးလီၤပလိာ် တၢ်ဒိၣ်မ့ၢ်ဂ့ၤ တၢ်ဆံးမ့ၢ်ဂ့ၤ တၢ်သးအိၣ်နီၢ်နီၢ်န့ၣ် ကအိၣ်ထီၣ် ကအိၣ်ဖျိဖျါထီၣ်ဒီးလၢပဝဲ ကညီဖိအကျါဒ်မ့ၢ်တၢ်လၢအဲၣ်ဒိးသးလီလၢ အဲၣ်ဒိးတဲနၢ်ဟူဘၣ်ထံဖိကီၢ်ဖိကမျၢၢ်လီၤမး. တၢ်လၢတဲပှဲၤအါထီၣ်ဒီးလီၤဆီဒိၣ်ဘၣ်, ဒီးခဲအံၤပကွၢ်က့ၤလၢပဝဲဒၣ်ကညီဖိန့ၣ် ပကီၢ်ဒုအိၣ်, နာ်က့ပတၢ်သဘျ့တအိၣ်ဘၣ်, ပပှၤကလုာ်အိၣ်, နာ်က့ပတၢ်ခွဲးတၢ်ယာ်တအိၣ်ဘၣ်, ပတၢ်စံၣ်ညီၣ်ပၢလီၤသးတအိၣ်ဘၣ်. လၢဒ်န့ၣ်အဖီခိၣ်န့ၣ် ခဲအံၤန့ၣ် ပကီၢ် ပကအိၣ်ဂ့ၤဒီးပကီၢ်ဃိးဃံဒံးဂီၢ်ဒီးကဖျိကဖျါထီၣ်ဝဲဂီၢ်န့ၣ် ကီၢ်သူလ့ၤ ပကီၢ် ကညီကီၢ် ကညီကီၢ်ကီၢ်သူလ့ၤ ပကအိၣ်လၢပပူၤကိးဂၤဒဲး ကအိၣ်လၢပတၢ်ဆိကမိၣ်အပူၤ ဒီးပကဂုာ်ကျဲးစၢးမၤန့ၢ် ကညီကီၢ်ကီၢ်သူလ့ၤ ဒ်အန့ၣ်ဒ်အသ့အီၤဒီး ယအဲၣ်ဒိးလၢ ကညီဖိကိးဂၤဒဲး ကထၢနုာ်ဃာ်လၢခိၣ်နူာ်ကိးညါပူၤဒီး ကအိၣ်ဒီးတၢ်ဆိကမိၣ်ဃံဃံ ကျၢၤကျၢၤမးမး ကန့ၣ်အီၤဒီးမ့ၢ်တၢ်လၢယအဲၣ်ဒိး တလီၢ်ကီၢ်နီၢ်ကီၢ်တခါလီၤ. မ့ၢ်ဘၣ်တဲတၢ်တိၤလၢာ်န့ၣ်